မဲာ်ဆူၣ် မဲာ်ဆူၣ်, မၤမဲာ်ဆူၣ်, နတဲတကဲးဒီး, ကဲနီၣ်ဖံ, နဘ့ၣ်ပှၢ်, နဘ့ၣ်ပှၢ်ကဲဝဲမ့ၢ်ကဝဲဒ်ဧါ, ဘၣ်မၤလၢဂီၤဃံကဆိးလိာ်ယၤ, ပှၤတမၤဖဲန့ၣ်, တန့ၢ်ဘၣ်, တန့ၢ်, တန့ၢ်, လၢနစုခၢၣ်သးလီၤနီၤ, တဘၣ်လၢတၢ်န့ၢ်ဘၣ် လၢတၢ်န့ၢ်ဘၣ်, လၢစုညါသးခၢၣ်သးတီတီလီၤ, လၢနစုညါသးခၢၣ်သးတီတီလီၤမးထီၣ်, သုလီၤသ့ နအိၣ်လၢနညါဒီး, ဘၣ်, ဘၣ်တၢ်မဲာ်ဆူၣ်မး, တၢ ခံ သၢ, ဘၣ်တၢ်သၢထံၣ်မး, တထံၣ်ခံထံၣ်တန့ၢ်ဘၣ်, မၤကဒါလၢကံၢ်ပာ်, တၢ ခံ သၢ, Try, ယတမၤဘၣ်, ယမၤဝဲလၢယသ့ၣ်ညါဒီး, လီၢ်ခီလ့ၣ်ခိၣ်သ့ၣ်ဖးဝဲ, တၢ်ဟဲသ့ၣ်ဖးဝဲ, လီၤတဲာ်သးနစုညါသးခၢၣ်သးဒီး နသးနပှၢ်အကပုာ်န့ၣ်, ဒီးဆီဒံၣ်န့ၣ်, ဆီဒံၣ်န့ၣ်ဝဲဒၣ်ပမၤန့ၣ် အခိၣ်အခံန့ၣ်, အခိၣ်အခံ, အခိၣ်အခံန့ၣ် ပဆီတံၢ်န့ၣ် ဆီသ့ၣ်ဖးဘၣ်ဒီးနစုန့ၣ်, ယကွၢ်ဝဲတီၢ်ဘျုးဂၤလံ ယတသ့ၣ်ဖးဘၣ်, ယတနာ်ဘၣ်, ယတနာ်ဘၣ်အဃိန့ၣ် ယအဲၣ်ဒိးတီၢ်စးဝဲတသ့ၣ်ဖးဒီး ပှၤတၢ်ဒီး, တၢ်ဘၣ်ဟဲတီၢ်စးဝဲ ယတမၤဝဲလၢယဲ, တၢ်ဝဲနဘၣ် ပကဝဲမၤတၢ်မၤဟဲဘၣ်က့ၤကိးဝဲသီခံသီမၤပ့ၢ်ဝဲ အတသ့ၣ်ဖးဘၣ်ဒီး, ဒီပုၢ်ဝဲၢ်ဒုးကွၢ်သု ပှၤတီၢ်ဆီဒံၣ်ပှဲၤဝဲလီၤနီၤ, သုတနာ်ဘၣ်မး ယမါတနာ်ဘၣ်အဃိန့ၣ် အဲၣ်ဒိးမၤကွၢ်, မၤကွၢ်ဘျီဒီး ဒိးဘၣ်ဒီး မ့ၢ်ယမံၤပှၢ်တၢ်ကိးမး အိၣ်, တၢ်ကိးမး အဲၣ်, OK, ထံၣ်သးလၢမူလၢက့